ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပဆၢဂ့ၤဆၢဝါလိာ်ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ အဝဲဒၣ်ပထံၣ်လိာ်သးဒီးပသကိးဒီး ပတဲသကိးတၢ်ဖးယံာ်လံ, ဒီးပသ့ၣ်ညါလိာ်ပသးဒ်ဖးယံာ်လံ နာ်က့ဒီးအထူအထံးအမံၤအသၣ်လီၤတံၢ်လီၤဆဲးဒုး ယတသ့ၣ်ညါဘၣ်. အိၣ်ဒၣ်လၢ Facebook န့ၣ်လီၤ အဝဲန့ၣ် အမံၤဒုးသ့ၣ်ညါလၢ Facebook န့ၣ် မ့ၢ်အမံၤနီၢ်ကီၢ်ဒ်ဒ်န့ၣ် တဒ်န့ၣ် ပတသ့ၣ်ညါဘၣ်. အဃိဒီးတဟါညါန့ၣ် ပအိၣ်ဒီးတၢ်တဲသကိး ပကတဲသကိးဒီးတချုးပတဲသကိးဒီး ကတဲပၠးန့ၢ်ပှၤအမံၤတစဲး ခီဖျိန့ၣ်ဒီး ကတိၤလီၤတၢ်လၢ တံၤဖိသကိးဖိအမဲာ်ညါလံဘျီဒ်တဲဘူးလီၤမံၤန့ၣ်, ဒီးကတဲန့ၢ်ပှၤမံၤတစဲးဘျီန့ၣ်ဒီး တၢ်ဂ့ၢ်လၢပကသံကွၢ်န့ၣ် အိၣ်ဒၣ်တၢ်ဂ့ၢ်ခံထံၣ်ဖိလီၤ. အဝဲန့ၣ်ပသ့ၣ်ညါလၢဒိၣ်ထီၣ်လၢသုးက့ခံ ဒီးသ့ၣ်ညါသုးက့ခံတၢ်အိၣ်သးဒီးခိၣ်နၢ် ဒီးဆဲးကျၢလိာ်သးန့ၣ် တသ့ဖဲအသ့. အဃိဒီးပကသံကွၢ်တၢ်ဂ့ၢ်ဟီန့ၣ်ဒီး အိၣ်ဒၣ်ခံထံၣ်လၢမ့ၢ်ဝဲဒၣ် ပသုးက့ခံ သုးက့ခိၣ်နၢ် ပှၤဘၣ်မူဘၣ်ဒါလၢထီၣ်ခဲတဆှၢန့ၣ်ဒီး အတၢ်ဂံၢ်ဆူၣ်ဘါဆူၣ်အိၣ်ဒ်လဲၣ် တထံၣ်, ဒီးခံထံၣ်တထံၣ်လီၤန့ၣ် ပကသံကွၢ်ဘၣ်ဃးလၢ တၢ်ဂံၢ်ဆံးဘါစၢ် အိၣ်ဒ်လဲၣ်လၢ ပမၤဆူၣ်ထီၣ်သကိးကသ့ ပာ်ဖှိၣ်ထီၣ်မၤသကိး မၤကျၢၤထီၣ်မၤမးထီၣ်ကသ့အဂီၢ်န့ၣ် ပကဟ့ၣ်လီၤတၢ်ဆၢကတီၢ်လၢအဝဲစုပူၤ. အဃိဒီးတချုးလၢပလဲၤဒ်လၢတၢ်တဲသကိးဒံးဘၣ်န့ၣ်ဒီး ပတူၢ်လိာ်သးအိၣ်ကွဲမုာ်သုဝဲကိးနီၢ်ဂၤဒဲး ဆူကီၢ်သူလ့ၤ Direction Reconciliation Center ကဒီး အသီတဟါအံၤန့ၣ်လီၤ. ခဲဒုးပကဟ့ၣ်လီၤက့ၤတၢ်ဆၢကတီၢ်လၢနစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုး န့ၣ် တၢ်ဘျုးဒိၣ်မးလီၤ လၢ ပသရၣ်ဟ့ၣ်လီၤယၤလၢ တၢ်ခွဲးတၢ်ယာ်လၢယကဘၣ်တဲလီၤတၢ်လၢ social media လၢပအါဒံအါဂၤကသ့ၣ်ညါ. အဃိတၢ်တခါန့ၣ် ယအဲၣ်ဒိးတဲခီပညီ ယဲယမံၤ ဒ်သိးယ Facebook လီၤ ကၠီအ့လီၤ. ယဒိၣ်ထီၣ်ဘၣ်အီၤလၢသုးက့ခံ ဘုၣ်ဆၣ်ခံ ယဘူးယတံၢ် ယဆွေမျိုးမ့ၢ်စ့ၢ်ကီးပှၤမၤတၢ်ပၢၢ်ဆၢဖိတဂၤ, ဒီးပသရၣ်သံကွၢ်ဘၣ်ဃးဒီးတၢ်ဂံၢ်ဆူၣ်တၢ်ဂံၢ်စၢ်, သနာ်က့ဒုး ယဲဒုးယတသ့ၣ်ညါခဲလၢာ်ယံၤဘၣ်, နာ်က့ ခဲလၢယသ့ၣ်ညါဒီးယကတဲပၠးသု ဘၣ်ဃးဝဲဒၣ်ပသုးက့ခံန့ၣ် ပမ့ၢ်တဲတၢ်ကတိၤန့ၣ် တၢ်ဂံၢ်ဆူၣ်ထီဘိလီၤ. အဘၣ်မနုၤအဃိလဲၣ်န့ၣ် ပတဲ ပသုးက့ခံန့ၣ်အိၣ်ဘၣ်လၢတၢ်မဲာ်ညါ, ဘၣ်ကွၢ်ဆၢၣ်မဲာ်ဝဲဒၣ်ဒုၣ်ဒါ စးထီၣ်လၢတၢ်ပၢၢ်ဆၢတတီၤတတီၤ, ဒီးအခဲအံၤန့ၣ် ပမ့ၢ်ဘၣ်ကွၢ်လၢပသုးက့ခိၣ်အဆၢထၢၣ်ခဲအံၤန့ၣ် အတၢ်ဂံၢ်ဆူၣ်, အတၢ်ဂံၢ်ဆူၣ်ဘၣ်မနုၤလဲၣ်. တချုးလၢပှၤခးဒုၣ်ဒါဒံးအဆၢကတီၢ် ဖဲန့ၣ်အခါဒီး ခီပညီ ပထံရူၢ်ကီၢ်သဲးလၢပ KNU န့ၣ် အလဲၤဝဲဒၣ်လၢ NCA ဧါ, ဖဲန့ၣ်အဆၢကတီၢ်ဒီး ဖဲလၢယသ့ၣ်ညါထွဲန့ၣ် ခီပညီ အဝဲန့ၣ်ထီၣ်တၢ်အိၣ်ဖှိၣ်, ဖဲန့ၣ်အခါ အဝဲက့ၤဖီၣ်က့ၤမူဒါလၢပကတဲ KNDO သုးရ့ၣ်ခိၣ် ဒီးအဝဲတဲဝဲဒၣ် သုမ့ၢ်တခါဒီးပယီၤဒီးသးကခးလီၤ. ဒီးပှၤဝဲန့ၣ်အဂံၢ်ဆူၣ်ဘါဆူၣ် မၤဒုၣ်ဒါမၤလၢအကစၢ်န့ၣ် ပမ့ၢ်တဲတၢ်လီၢ်ဒီးကျဲမ့ၢ် အမၤန့ၣ်ပသ့ၣ်ညါတဘျုး လီၤမ့ၢ်ဝဲခိၣ်နၢ်တဂၤဒီး အပှဲၤဒီးသီခီၣ် တၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်နာ်က့ ပကတဲအဝဲဂုာ်ကျဲးစၢးလၢအသနၢၣ် ဆူၣ်ဆူၣ်လီၤ. ဒီးန့ၣ် အဝဲစးထီၣ်ခးဝဲဒုၣ်ဒါလီၤ. အဝဲစးထီၣ်ခးဒုၣ်ဒါဘျီလၢခံဘျီ တဆီတဆီပမ့ၢ်တဲတၢ်ကတိၤလၢ တုၤဒၣ်လဲာ်လၢပှၤဃုထၢထီၣ်ကဒါက့ၤလၢသုးက့ခိၣ်, အဃိန့ၣ်မ့ၢ်ပှၤတဂၤလၢ ခီပညီ တဆိကမိၣ်ဒိၣ်ဒုၣ်ဒါနီတဘျီဘၣ်လၢအတၢ်အိၣ်မူပူၤ, ဒီးဖိလံၤလၢပှၤမၤသကိးတၢ်သ့ၣ်တဖၣ်န့ၣ် ခီပညီလၢ ပကတဲဂုာ်ကျဲးစၢး ခီပညီသုးက့တဘ့ၣ်န့ၣ် အိၣ်ဝဲဒၣ်မုၢ်ထီၣ်မုၢ်နုာ်ကလံၤထံးကလံၤစိး ဝဲၤမုၢ်ဝဲၤကျိၤအိၣ်အါမး, အဝဲသ့ၣ်မၤဘၣ်ဆၣ်ဒီး တၢ်ဂံၢ်ဆူၣ်တခါန့ၣ် ခီပညီ မၤဒုၣ်ဒါထဲလဲၣ်မၤသနာ်က့ ခီပညီလၢ social media အတဖျါကြီဘၣ်, မ့ၢ်ဖျါဒၣ်ဖျါဒၣ်တကဲတမှဲၤလီၤ. ဒုၣ်ဒါန့ၣ် အဘၣ်ဒိးဖးဆါ အဝဲန့ၣ်မ့ၢ်ဝဲဒၣ် ခီပညီ အဝဲသ့ၣ် အတၢ်ဂံၢ်ဆူၣ်ဘါဆူၣ်တခါ, ခီပညီ အဝဲသ့ၣ်တပာ်ဖးကြီကြီဘၣ်, ဝဲဒၣ်အစှၤဘျီ ပသ့ၣ်ညါထွဲဒုၣ်ဒါသံပှ့ၤအဘၣ်တၢ်လီၢ်ဖဲလဲၣ်ဒ်လဲၣ်လဲၣ်, သနာ်က့ အဝဲသ့ၣ်တပာ်ဖျါဒီး ပပာ်ဖျါအီၤတသ့ယံၤဘၣ်. အဝဲန့ၣ်မ့ၢ်ဝဲဒၣ်သုးမုၢ်ဒိၣ်အတၢ်ဘံၣ်တၢ်ဘၢအတၢ်ဂံၢ်ဆူၣ်တခါ, ဘျီအဂၤတခါန့ၣ် ခီပညီန့ၣ် အတၢ်ရဲၣ်တၢ်ကျဲၤ အဂံၢ်ဆူၣ်ဘါဆူၣ်လၢခီပညီ ကစၢ်ဆၢထၢၣ်လၢအခီ ဘၣ်ဃးလၢဝဲၤကျိၤတခါခါခီ ဒုးယၤမ့ၢ်ဂ့ၤ စဲးပြဲးမ့ၢ်ဂ့ၤမး, ပကွၢ်န့ၣ်အတၢ်လၢပှဲၤလီၤ. အဃိန့ၣ်မ့ၢ်ဝဲဒၣ်တၢ်ဂံၢ်ဆူၣ်ဘါဆူၣ်လၢပကတဲပသုးက့ခံ သုးက့ခိၣ်ဆၢထၢၣ်ဝဲခဲအံၤ, သနာ်က့ ပမ့ၢ်တဲတၢ်ကတိၤလၢအဂံၢ်ဆူၣ်ဘါဆူၣ် တမ့ၢ်ထဲလၢပသုးက့ခိၣ်အဆၢထၢၣ်ခဲဘၣ်, ခီပညီထီဘိလံ. တၢ်လၢပသုးက့ခံန့ၣ် အဝဲန့ၣ် အမ့ၢ်ခါဝဲဒၣ်ဒုၣ်ဒါဖဲလဲၣ်တဘျီန့ၣ် အဘၣ်လီၤ, ယအဲၣ်ဒိးတဲ, မ့ၢ်ထုမ့ၢ်ပှၢ် မ့ၢ်မၤတၢ်တခါခါန့ၣ် အလၢအဘၣ်လီၤ. ကျိချံအတလဲၤတလီဒ်သိးဝဲဒၣ်လၢပမ့ၢ်ထံၣ်တခီတဘျီမး, တခီတဘျီမ့ၢ် ပတဲပှၤသူကျိချံဝၣ်သးန့ၣ် အတလၢအိၣ်တနီၤမး, မ့မ့ၢ် သုးက့ခံန့ၣ် ပကတဲသူကျိချံ ဝၣ်သးန့ၣ် ပကတဲသူဝဲဒၣ်လၢ အဂ့ၢ်အကျိၤဘၣ်ဘၣ်ဖိလီၤ. အဃိန့ၣ် အလၢပှဲၤ ပမ့ၢ်တဲတၢ်ကတိၤလၢ သုးက့ခံန့ၣ်ကစၢၢ်ကလိ, ဘၣ်နမၤဟးထီၣ်ကစၢၢ်လီၤကလိဒီးနကဘၣ်မၤတၢ်န့ၣ် အဖးကီးညါ သနာ်က့ဒီးပခိၣ်ပနၢ်ကျဲန့ၣ် တၢ်တိာ်တၢ်ကျဲၤန့ၣ် အဂ့ၤကတၢၢ်ခဲလၢာ်, သနာ်က့ဖဲလၢသ့ၣ်ညါန့ၣ် ယတတဲခဲလၢာ်ဘၣ်. အဃိန့ၣ် ယအဲၣ်ဒိးတဲလၢ တၢ်ဂ့ၢ်ဆူၣ်တခါအံၤန့ၣ် ခီပညီ ပအိၣ်လၢထံချၢကီၢ်ချၢမ့ၢ် ပအိၣ်လၢကီၢ်ပူၤမ့ၢ်မ့ၢ် ပကဟ့ၣ်ဂံၢ်ဘါသကိး ပတလိၣ်သးဆံးဘၣ်. ခီဖျိန့ၣ် ဝံၤဒီးဘျီန့ၣ် ခီဖျိဒီးပသုးက့ခိၣ်ဝဲအံၤန့ၣ် ပနၢ်ဟူလၢခီဖျိ အဲၣ်ဒိး ခီဖျိဒီး KNU ခိၣ်နၢ်တၢ်လဲၤကျဲလၢ NCA န့ၣ် ပဝဲတတူၢ်လိာ်ဝဲဘၣ်ဘျီ ဖဲန့ၣ်ဒီး သုးက့ခံန့ၣ်ဒီး သုးက့ခိၣ်န့ၣ်ဒီး ဖဲန့ၣ်အတထီၣ်သုးက့ခိၣ်တဝာ်ဒံးဘၣ်, ဘၣ်ယၤထီၣ်လံဧါ တထီၣ်လံဧါ, နာ်က့န့ၣ်ဒီး အဝဲဒၣ်ဟီဒီး အဲၣ်ဒိးခးပယီၤ, အဲၣ်ဒိးခးပယီၤလီၤ အဲၣ်ဒိးထီဒါပယီၤတဲာ်တဲာ်လီၤ နာ်သက့န့ၣ်ဒီး အကဲခိၣ်နၢ်တဂၤလၢခီဖျိအဃုတံၤဃုသကိး ခီဖျိဒီးအဝဲဒီးဖုပှၢ်န့ၣ်ဒီး ပထံၣ်လၢအကဲသုးက့ခိၣ်လၢအဖီၣ်လိာ်စုဖးဘူးလီၤ. အဃိန့ၣ် အဝဲန့ၣ်ကဲဝဲတၢ်ဂံၢ်ဆူၣ်တခါမး, ပထံၣ်န့ၣ် ခီဖျိဒီး အဟးကွၢ်ဃုခိၣ်နၢ်လၢ အခီဖျိဒီးအမ့ၢ်ပိာ်ခိၣ်နၢ်လၢအဒိၣ်ထီအဂၤခံနိၣ်ဒီဒူၣ်မး ဒ်သိး နာ်က့ဒီးအဝဲထံၣ်ဝဲဒ်သိး ဖုဘီန့ၣ်ဒီးတၢ်ဂဲၤဆၢထၢၣ်ဘၣ်အဃိန့ၣ်ဒီး ပိာ်ဝဲခံ မၤသကိးတၢ် ပိာ်ဝဲခံဒ်ပတဲဘၣ် မၤသကိးတၢ်လဲၤဃုာ်က့ၤဃုာ် ဒီးသူၣ်ထီၣ်တၢ်တမံၤခါကဲတၢ်ဂံၢ်ဆူၣ်ဘါဆူၣ်တခါ ကဲထံၣ်ဘၣ်သုးက့ခိၣ်တဂၤလၢအိၣ်ဒီးတၢ်ဂံၢ်ဆူၣ်ဘါဆူၣ်ယါန့ၣ်မး. မ့ၢ် အဝဲန့ၣ် ခီပညီလၢပမ့ၢ်တဲတၢ်ဒီး သုးက့ခိၣ်တဂၤလၢ အအိၣ်ဆၢထၢၣ်အလိၤလိၤလီၤ. အဝဲသ့ၣ်မၤတၢ်ပၢၢ်ဆၢတၢ် အနံၣ်တဖၣ်လၢအနံၣ်လီၤ ပကမ့ၢ်တဲယါန့ၣ် နံၣ်ဒီဒူၣ်ထၢ ပမ့ၢ်တဲတၢ်ဒီး အထံၣ်ဒၣ်လၢဖုဘီဂဲၤဆၢထၢၣ်ဝဲဒီး အဝဲန့ၣ် အဂဲၤဆၢထၢၣ်ဒူၣ်ဒူၣ်လီၤ. အဘၣ်မနုၤ အဝဲလၢပကတဲသုးက့ထီၣ်တၢ်အိၣ်ဖှိၣ်ဆၢကတီၢ်န့ၣ် အဝဲ အတဲဝဲသုးက့ခိၣ်ခဲ အကဲပဖု ကရ့ၣ်ခိၣ်ဘီ အဝဲတဲလၢတၢ်အိၣ်ဖှိၣ်အပူၤန့ၣ် သုမ့ၢ်တခါန့ၣ် သးကခါလီၤ. စးထီၣ်ဝဲန့ၣ်ခါ ဘျီန့ၣ် အဃုဝဲဒီးဖုဘီဆီၣ်ထွဲအီၤ ဘျီဖုဘီနာ်အီၤက့ၤ အဝဲနာ်အီၤက့ၤ အဃိန့ၣ်မ့ၢ်ဝဲတၢ်ဂံၢ်ဆူၣ်ဘါဆူၣ်တခါမး ခီဖျိလၢအနာ်လီၤအီၤ အခံကပၤလၢာ်အဃိန့ၣ် အတၢ်ဖံးတၢ်မၤအလဲၤရၢရၢလီၤမး အဃိန့ၣ် ပမ့ၢ်ကွၢ်လၢပသုးက့ခိၣ်ခဲတဂၤန့ၣ် ပကြၢးဆီၣ်ထွဲအီၤ အတုၤလီၤတီၤလီၤလီၤ. ပတဲဒ် အဝဲန့ၣ် အတၢ်ဂံၢ်ဆူၣ်ဘါဆူၣ်လံ အဝဲအံၤ နအဲၣ်ဒိးတဲအါလီၤ တၢ်ဂံၢ်ဆူၣ်ဘါဆူၣ်အိၣ်ဒံးဧါ လၢခီဖျိလၢသုးက့ခံ သုးက့ခိၣ်တၢ်ပၢတၢ်ပြး အတကွီၢ်ဖဲန့ၣ် တၢ်ဂံၢ်ဆူၣ်ဘါဆူၣ်လၢနအဲၣ်ဒိးအဲၣ်အါထီၣ် နအဲၣ်ဒိးတဲအါထီၣ်အိၣ်ဒံးဧါ. အဂၤဒုးအတအိၣ်လၢၤဘၣ်. အဃိန့ၣ် ယတဲတသ့ခဲလၢာ်က့ၤဘၣ်နာ်က့ ယသ့ၣ်ညါလၢပှၤအဂံၢ်ဆူၣ်ဘါဆူၣ်ဘၣ်မနုၤ အဝဲန့ၣ်အဂံၢ်ဆူၣ်ဘါဆူၣ် တဲဒၣ်ဖဲလဲၣ်တဂၤန့ၣ် အဝဲန့ၣ်ပမ့ၢ်ဃုလံလၢ် သကိးလၢသုးက့တဘ့ၣ်ဒံးပူၤ မတၤဂဲၤဆၢထၢၣ် အတဲဒၣ်လိၤလိၤ ရှဲရှဲဖိန့ၣ်အိၣ်ပှဲၤယၤလဲၣ် အလီၤဂာ်လၢယပာ်ဖျါလၢအဝဲလီၤမး ခီပညီလၢပှၤပာ်ထီၣ်ထီၣ်ဖိ ပာ်တဲပျးယၤ မ့ၢ်တဲန့ၣ်ဒီး ခဲဒ်တၢ်ဂံၢ်ဆူၣ်ဘါဆူၣ်ဒ်ပသ့ၣ်ညါလံ ဝဲဒ်ကဲဝဲ တၢ်သူၣ်ခုသးခုဒီးကဲတၢ်ဂံၢ်တၢ်ဘါလၢကမျၢၢ်ဖိလၢအကနၣ်လီၤသ့ၣ်တဖၣ်အဂီၢ်လီၤ. ကဲပကဲက့ၤကဒါအံၤလၢခီဖျိ ဒ်လၢသုးက့ခံန့ၣ် ခီဖျိပကတဲသုးက့ခံခဲအံၤဒီး ကဲခိၣ်သုးက့ခိၣ်ဒီးတၢ်ပၢတၢ်ပြးအဖီလာ်ပူၤန့ၣ် ဝဲၤကျိၤဝဲၤဒ့မ့ၢ်ဂ့ၤ သုးက့ခိၣ်နီၢ်ကစၢ်မ့ၢ်ဂ့ၤ ခီဖျိဒီးဖီၣ်တတုၤဝါတတုၤ နထံၣ်လၢတၢ်ဂံၢ်စၢ်ဘါစၢ်န့ၣ်အိၣ်တမံၤမံၤဧါ ဟဲထီၣ်လၢကမျၢၢ်အကျါ နနၢ်ဟူအီၤလၢကမျၢၢ်အကျါ ခီဖျိတခါအံၤတခါအံၤဒီးမ့ၢ် နတဲဘၣ်ဘၣ်ထံဖိကီၢ်ဖိ တံၤဖိသကိးဖိကသ့တမံၤမံၤဧါ လၢတၢ်ဂံၢ်ဆံးဘါစၢ် လၢတဲသ့ကျါန့ၣ် န့ၣ် တၢ်ဂံၢ်ဆံးဘါစၢ်ဒ်အဒိၣ်အမုၢ်ဒုတအိၣ်ဘၣ် နာ်က့တၢ်ဂံၢ်ဆံးဘါစၢ်အိၣ်တခါအခီပညီလဲၣ် ခီဖျိလၢတၢ်ဘံၣ်တၢ်ဘၢအဖီခိၣ်ဟီဧါ ခီဖျိလၢအနၢ်တၢ်အဖီခိၣ်ဟီဧါ ဘၣ်မနုၤခီမ့ၢ် အဒိ ပကမျၢၢ် ပကတဲအိၣ်လၢထံချၢကီၢ်ချၢမ့ၢ် ထံခံဘ့ၣ်ကီၢ်ခံဘ့ၣ်မ့ၢ်ဂ့ၤ, မ့ၢ်ထံလီၢ်ကီၢ်ပူၤမ့ၢ်ဂ့ၤ ခီမ့ၢ်န့ၣ် ပအဲၣ်ဒိးတဲအတၢ်ဂံၢ်စၢ်ဘါစၢ်ခီမ့ၢ် အဝဲတပာ်ဖျါလၢ ယလိၣ်တၢ်မနုၤမနုၤဘၣ်န့ၣ် ခီမ့ၢ် ယအဲၣ်ဒိးဆူမဲာ်ညါခီမ့ၢ် အတၢ်ဂံၢ်စၢ်ဘါစၢ်ခဲခီမ့ၢ် ဒုးသ့ၣ်ညါဖဲလၢအသ့မ့ၢ်ဒုးသ့ၣ်ညါဝဲ ပကတဲအဒိအဘူးကတၢၢ်န့ၣ် အကါဃီလၢ အဝဲဒီးပှၤမၤသကိးတၢ်ခဲလၢာ် ကါဃီလၢဖုဘီထုးထီၣ်လံာ်သ့ၣ်ဂ့ၤန့ၣ် အခီပညီလၢစီဆှံခိၣ်ခဲဖ့တၢ်မနုၤမး အဝဲသ့ၣ်တမ့ၢ် အဝဲသ့ၣ်တမ့ၢ်ပှၤလၢပကတဲအီၣ်ကျိၣ်စ့ဘၣ်, ကၠီပသုးက့ခံသုးက့ခိၣ်တၢ်ကျါအံၤ, အဝဲသ့ၣ် အဃိန့ၣ် ယဆၢမုၢ်လၢ်လၢဆူမဲာ်ညါန့ၣ် အဝဲဒီးပှၤမၤသကိးအခဲလၢာ် ခီပညီ အက တၢ်လၢအလိၣ်အလဲဧါ, လၢဘၣ်ဖီၣ်လိာ်စု ပကဘၣ်မၤဂ့ၤထီၣ်တကးန့ၣ် ခီပညီ ယထံၣ်ဝဲဒၣ်လၢခီပညီ အကြၢးတဲဒီး အကြၢးတဲပာ်ဖျါဝဲမး, မ့တမ့ၢ်ခီပညီ ပှၤဟၢဖၢဆါတဂၤဒီး ကသံၣ်သရၣ်ဒီးအအိၣ်မး ကသံၣ်အိၣ်မးတဖျၢၣ်ခံဖျၢၣ်နာ်က့, နမ့ၢ်တတဲဖျါဃီန့ၣ် ခီပညီ ပှၤဒုးအီၣ်နၤကသံၣ်တသ့ယံာ်ဘၣ်န့ၣ်, သနာ်က့ဃီဒီး ယတၢ်ထံၣ်ခီပညီသုးက့အဂၤဒီး ပထံၣ်လၢတၢ်ကစီၣ်ဒီဒူၣ်ဒီထၢမး အဃိန့ၣ် ယဆိကမိၣ်လၢသုးက့ခံ တၢ်တခါအံၤမ့ၢ်ဝဲဒၣ်တၢ်ဂံၢ်စၢ်တခါ အမ့ၢ်တဲဖျါဝဲန့ၣ် တကမၣ်ဘၣ် တမ့ၢ်လၢဒုၣ်ဒါ အမၤပှၤအသ့ဘၣ်, အဒိ အမ့ၢ်ပာ်ဖျါခီပညီ ပကမျၢၢ်လၢဟီၣ်ခိၣ်ဒီဖျၢၣ်မး ပမ့ၢ်တဲဟီၣ်ခိၣ်ဒီဖျၢၣ် အကထံၣ်ထၢၣ်ဝဲ အကနၢ်ပၢၢ်မး, တၢ်ခီ တၢ်ခဲအိၣ်အတအိၣ်ခီပညီ ပတထံၣ်လၢပကတဲအတပာ်ဖျါဝဲဘၣ်မး, ပကွၢ်လၢသုးက့ဂၤန့ၣ် အပာ်ဖျါ သုးရ့ၣ်ခိၣ်အဒိ ပအဲၣ်ဒိးတဲခီပညီ ဒီး သုးက့ခိၣ်ပာ်ဖျါမ့ၢ်သ့မ့ၢ် သုးရ့ၣ်ခိၣ် သုးရ့ၣ် ဖဲလဲၣ်တရ့ၣ် ဝဲၤကျိၤဖဲလဲၣ်ကျိၤ မ့ၢ်ပာ်ဖျါခီမး, မ့ၢ်ပာ်ဖျါရှဲရှဲပျီပျီလၢပကမျၢၢ်မဲာ်ညါ, အဃိန့ၣ် ယထံၣ်ဝဲဒၣ်တၢ်တခါအံၤ ခီပညီဂံၢ်ဆံးဘါစၢ်တခါမး. အခီပညီန့ၣ်ဒီး ပသ့ၣ်ညါလံ, ပသုးက့ခံဒီးအဝဲ ပသုးက့သၢ သုးက့ခံဒီးအဝဲ ရှဲရှဲဖိလီၤ. ခီဖျိတၢ်ပၢၢ်ဆၢန့ၣ်အိၣ်ဒၣ် သုးန့ၣ်အိၣ်ဒၣ်တဖုလီၤ အဝဲဒိၣ်န့ၣ်, အဝဲလၢ DKBA ဒိၣ်တၢ်ဘျီတၢ်လီၤပျံၤလီၤဖးတအိၣ်ဘၣ် ပှၤတဒိၣ်န့ၣ် တၢ်ဂံၢ်ဆူၣ်ဘါဆူၣ်တခါ, ဝံၤဘျီန့ၣ်န့ၣ် ခဲခဲအံၤဒီး ကရၢအိၣ်တဖု ပဒိၣ်တဖု အခိၣ်နၢ်အိၣ်တဖုလၢပသ့ၣ်ညါတ့ၢ်ဝဲဒၣ် ဒ်သိးပီၣ်လီၤခဲအံၤဒီး လၢသုးခိၣ်ကျၢၢ်နၢၤဒါဒုးအိၣ်ထီၣ်ဝဲ ပှၤတဖုအံၤ ပှၤတကရၢအံၤ ပှၤတကရူၢ်အံၤ ပှၤတကလုာ်အံၤဟီန့ၣ်န့ၣ် အခီပညီန့ၣ်ဒီး လၢနၤတဂၤနတၢ်ထံၣ်တၢ်ဘၣ်ထွဲလိာ်သးဒီး နတၢ်နၢ်ပၢၢ်တၢ်န့ၣ် မ့ၢ်နအဲၣ်ဒိးဟ့ၣ်ဂံၢ်ဘါဒ်သိး ပသုးက့ခိၣ်မ့ၢ်ဂ့ၤ ဒီးထံဖိကီၢ်ဖိကမျၢၢ်လၢသုးက့ခံမ့ၢ်ဂ့ၤ ဒ်သိး ကနၢ်ပၢၢ်ထွဲ ကသ့ၣ်ညါထွဲလိာ်သး ဒ်သိးလၢသု တၢ်ဒူၣ်တၢ်ဆၢသုတအိၣ်တဂ့ၤ နအဲၣ်ဒိးဟ့ၣ်ဂံၢ်ဘါန့ၣ် ဒိးဟ့ၣ်ကူၣ်ဟ့ၣ်ဖးအိၣ်တမံၤမံၤဒ်န့ၣ် ယဲဒုးယအဲၣ်ဒိးဟ့ၣ်ကူၣ်တမ့ၢ်နဲသုးက့ခံဘၣ် သုးက့အကိးဘ့ၣ်ဒဲးနီၤ. အခီပညီန့ၣ် အခီပညီလၢပကတဲသုးခိၣ်ကျၢၢ်နၢၤဒါဒုးအိၣ်ထီၣ်ဝဲဒၣ် တၢ်တခါအံၤန့ၣ် အမ့ၢ်ဝဲဒၣ်တၢ်ဂ့ၤမး လၢယတၢ်ထံၣ်တဂၤ တၢ်ဂ့ၤတၢ်ဘၣ်တခါ. အဃိန့ၣ် ယအဲၣ်ဒိးတဲဒၣ်ပသုးက့ကိးဘ့ၣ်ဒဲး ဝဲၤကျိၤကိးခါဒဲး ခိၣ်နၢ်ကိးဂၤဒဲး အဘီၣ်ဘီၣ်ပှၤပှၤ ပကကွၢ်ထံနီၤ ပကလဲၤဒၣ်ထံရူၢ်ကီၢ်သဲးတခါန့ၣ် ခီပညီ အကတၢၢ်ကလဲၤန့ၢ်ပှၤဖဲလဲၣ်. ပမ့ၢ်လဲၤတၢ်ခါန့ၣ် အကတုၤန့ၢ်ပှၤဖဲလဲၣ်. အဃိန့ၣ် ပကပဲာ်ဖးနီၤဖးသကိး ဘျီပကဟ့ၣ်ဂံၢ်ဘါလိာ်သးသကိး ပကဆီၣ်ထွဲလိာ်သးသကိး. အဘၣ်မနုၤလဲၣ်န့ၣ် ပမ့ၢ်လဲၤဘၣ်ဖုလၢ ပကွၢ်လၢမုၢ်မဆါတနံၤညါန့ၣ် ပကတဲလၢအဘူးကတၢၢ်လၢတၢ်ဟူးတၢ်ဂဲၤခါ ယဲဒၣ်ထံၣ်တဂၤလီၤ. ခီပညီပမ့ၢ်လဲၤန့ၣ် မ့ၢ်ဒၣ်ဒုၣ်ဒါကဘၣ်ပၢၢ်ဘၣ်လီၤမး. အကျိၤအကျဲဖျါဝဲဒ်န့ၣ်လီၤတံၢ်လီၤဆဲးလီၤ. အဒိ ပမ့ၢ်တဲအဘူးကတၢၢ်လၢ ယကတဲအါထီၣ်တကဲးနီၤ ခီပညီ အဘူးကတၢၢ်လၢ K3C အတၢ်လဲၤနီၤ. K3C အတၢ်လဲၤန့ၣ် ပကလဲၤကိးထံဂၤကီၢ်ဂၤ အကဘၣ်လဲၤကျဲးစၢးပတၢ်လၢကီၢ်ပယီၤပူၤ. အဝဲန့ၣ်အလဲၤရှဲလၢအမံၤအိၣ်ဒၣ် လဲၤရှဲလၢကီၢ်ပယီၤလီၤ. တမ့ၢ်လၢအကလဲၤရှဲကီၢ်သူလ့ၤအဂီၢ်ဘၣ်. တခါန့ၣ်ပကဘၣ်တံၢ်ရှဲရှဲ အဒိအလဲၤရှဲဝဲဒၣ် ကီၢ်ပယီၤတၢ်ဂ့ၢ်အမ့ၢ်ဝံၤန့ၣ် အကတဲဝဲဒၣ်လၢ ပလဲၤရှဲဝံၤလံဒီး အဝဲန့ၣ် ပလဲၤဃ့ဒီးပကီၢ်သူလ့ၤတန့ၢ်ဘၣ်. အနီၢ်ကီၢ် တၢ်လၢပကဃ့ထံဃ့ကီၢ်န့ၣ် ပကဘၣ်အိၣ်ဒီးပနီၣ်ဂံၢ်နီၣ်ဖီ ပကဘၣ်အိၣ်ဒီးပနီၣ်ဂံၢ်နီၣ်ဖီ ပကဘၣ်အိၣ်ဒီး ဖွဲ့စည်းပုံ ခဲလၢာ်ခဲဆ့ ဒီးပကဘၣ်လဲၤဃ့လၢထံဒိၣ်ကီၢ်လဲၢ် ပကလဲၤတီၣ်ဖျါတီၣ်ဖျါအီၤ, ပကကွၢ်ဒီးပနီၣ်ဂံၢ်နီၣ်ဖီပှဲၤအံၤန့ၣ် ပကြၢးဒီးထံဒိၣ်ကီၢ်တပှၢ်တၢၢ်လီၤ. အဃိန့ၣ် ယဲအီၤဒီး တၢ်ဂ့ၢ်တဒိၣ်တခါလၢပခိၣ်ပနၢ် ပကဘၣ်ဆိကမိၣ်ထံ, အဆံးအဘျီန့ၣ် ခီပညီ တၢ်ပၢၢ်ဆၢယံာ်ဘျီ သူၣ်လီၤဘဲးသးလီၤဘဲး အိၣ်တနီၤက့ၤ, တအဲၣ်ဒိးမၤတၢ်အကအိၣ်ဘၣ်, ကဒီးလၢ ပမုၢ်လၢ်နာ်က့ အတပှဲၤထီၣ်ဘၣ်. သနာ်က့ ပတၢ်ဆိကမိၣ်ဒ်န့ၣ်ဂ့ၤဒီး ပတဘၣ်ဆိကမိၣ်ဘၣ်. ပဘၣ်ဆိကမိၣ် ပမၤကဘၣ်န့ၣ်လီၤ. ဘၣ်မနုၤ ပမ့ၢ်ထိၣ်သတြီၤဘၣ် ပကတဲလၢ East Timor နီၤ, အဒိ East Timor တခါန့ၣ် အဝဲသ့ၣ် အဂုာ်ကျဲးစၢးန့ၣ် အတၢ်ကဲထီၣ်လီၤ. အဃိအဆံးအဘျီန့ၣ် ပခိၣ်ပနၢ်တဲဝဲဒၣ် ပကမၤန့ၢ်ပထံပကီၢ်န့ၣ် တလိၣ်လၢထံအကီၢ်ဂၤဟဲမၤန့ၢ်ဘၣ်ဘၣ်. အမ့ၢ်ဒၣ်ကယဲၢ် အကမၤဝဲဒၣ်တထံၣ် ခီပညီန့ၣ် ထံဒိၣ်ကီၢ်လဲၢ်မ့ၢ်တသ့မၤပျုၤဘၣ်န့ၣ် ပန့ၢ်ထံန့ၢ်ကီၢ်တသ့ဘၣ်. အဒိ ပမ့ၢ်လဲၤဝဲဒၣ်လၢ ခီပညီ NUG အတၢ်ကျဲၤန့ၣ် ပကလဲၤဒၣ်လၢပယီၤတၢ်ပၢလီၤ. အဒိ အရ့ဒိၣ်လၢပဘၣ်ဖီၣ်လိာ်စု, ပဘၣ်တၢၣ်ပီၣ်လိာ်သး, ပဘၣ်မၤနီၣ်ပနီၣ်ဂံၢ်နီၣ်ဖီ, ပကၢ်လီၤလဲၤဃ့ကီၢ်, အဝဲန့ၣ် မ့ၢ်အန့ၢ်ဧါ, တန့ၢ်ဧါန့ၣ် ပကဘၣ်လဲၤဃ့, ပမူပဒါ ပဃ့တၢ်, ဘၣ်န့ၣ် ပအဲၣ်ဒိးတဲအခီပညီ ပဃ့ထံဃ့ကီၢ်န့ၣ် အိၣ်ဝဲအနံၣ် 70 ဘျဲၣ်လံ. ပတလဲၤအဃ့ပထံပကီၢ်, ဘၣ်သ့ၣ်သ့ၣ်ဒီး လၢ East Timor န့ၣ် အဝဲအဃ့ထံဃ့ကီၢ် 77 နံၣ်တအိၣ်ဘၣ်. အဝဲန့ၣ်မ့ၢ်ဝဲဒၣ်သိၣ်လိလၢပဂီၢ်တခါယဲၢ်. အဃိန့ၣ် ယဆိကမိၣ်န့ၣ် ပမ့ၢ်ဃူမ့ၢ်ဖိး ပကီထီၣ်လၢမံကီၢ်သူလ့ၤတဖျၢၣ်န့ၣ်လီၤ. အဘၣ်ဒီး ပနီၣ်ဂံၢ်နီၣ်ဖီ population န့ၣ် ကၠီၣ်တဲၣ်ကီၢ်ကညီဖိခဲလၢာ်န့ၣ် နမ့ၢ်ကးန့ၣ်ကီၢ်သူလ့ၤလီၤ. လၢပထံလီၢ်ကီၢ်ပူၤ ပဖီၣ်စုဝဲၤကီၢ်ဒူၣ်ဒွဲၣ်န့ၣ် အကတဲကီၢ်သူလ့ၤလီၤ. အဃိန့ၣ် ဖီၣ်စုဝဲၤကီၢ်ဒူၣ်ဒွဲၣ် ပကဆိကမိၣ်ထံ, ပကဖီၣ်လိာ်စု, ဒီးလဲၤဃ့ပထံပကီၢ်လီၤ. အတယံာ်ဒံးပှၤဘၣ်. ပမ့ၢ်လဲၤဃ့န့ၣ် ပကဘၣ်ဆိကမိၣ်ဝဲလီၤ. အဘၣ်မနုၤန့ၣ် ပမ့ၢ်ကွၢ် ဆၢကတီၢ်မုၢ်ဆါန့ၣ်န့ၣ် ပပှၤကလုာ်န့ၣ် ရၤလီၤဟီၣ်ခိၣ် ကညီနီၣ်တယၢ်န့ၣ် အယူၤထီၣ်လၢတၢ်ဖးဖီန့ၣ် ဝးဝးဟီၣ်ခိၣ်ဒီဖျၢၣ်လီၤ. ပကတဲအဒိၣ်ကတၢၢ်လၢအမဲရကၤန့ၣ် ထံၣ်ဝါန့ၣ် အရဲၣ်ကီကါန့ၣ် အတမ့ၢ်လၢအလီၤမၢ်ဘၣ်. အဃိန့ၣ်လိၣ်ဝဲလၢပတၢ်ဃူတၢ်ဖိး, ပတလိၣ်ပာ်ဒံးဘၣ်မး အီတၢ်အံၤကရၢထီၣ်ဆံး, အီတၢ်ခဲအံၤကရၢတဒ်သိးဘၣ်. သနာ်က့ဒီး ခီပညီလၢ ပကဘၣ်တဲသကိးတၢ်, အဘၣ်န့ၣ် ပှၤအါဂၤထံၣ်တၢ်အါမံၤ, ခီပညီပှၤတနီၤနီၤ အထံၣ်ဒီးပဒုးတၢ် ယံာ်ဒ်အမ့ၢ် ပဒုးတၢ်နာ်က့ ပဒုးပကဘၣ်ဃ့ယံာ်, ပမ့ၢ်ကွၢ်တၢ်ကတိၤဒီးခဲအံၤန့ၣ် ပတၢ်ဒုးတၢ်ယဲန့ၣ် ဖးဆူၣ်လံ, ဘၣ်ဃးလၢဒုးယၤတဖၣ်န့ၣ် အဆူၣ်လံ, လိၣ်ဝဲဒၣ်လၢပထံရူၢ်ကီၢ်သဲးတဖၣ်, ပထံရူၢ်ကီၢ်သဲးတဖၣ်ဒီး ပမ့ၢ်ကွၢ်လၢအပူၤကွံာ်စှၤသီန့ၣ် ပတၢ်မၤသးသ့ၣ်တဖၣ်န့ၣ် တမ့ၢ် တၢ်သူၣ်မံသးမုာ်လၢပဂီၢ်မး. အဃိန့ၣ် ယအဲၣ်ဒိးတဲခီပညီ ပကဖီၣ်လိာ်စု ဃူဃူကီၢ်ဒူၣ်ကီၢ်ထၢ ပကဆိကမိၣ်ထံ, ပမ့ၢ်ကညီ, ပဒုးတၢ်ဖဲအနံၣ် 70 80 အမဲာ် ပလီၢ်ပလၤ ပကျိၣ်ပစၢၤ ပထံပကီၢ်မ့ၢ်တအိၣ်န့ၣ် ပတမ့ၢ်တၢ်နီတမံၤဘၣ်, ပမ့ၢ်လီၤကုၢ်လီၤ. အဃိန့ၣ် ပကြၢးန့ၣ် ထံန့ၣ်ကီၢ်န့ၣ် အိၣ်ဝဲဒၣ်ပမူပဒါကိးဂၤဒဲးလၢ အိၣ်ကီၢ်ပူၤဂ့ၤ ကီၢ်ချၢဂ့ၤ ကီၢ်ယံၤမ့ၢ်ဂ့ၤမး, ယအဲၣ်ဒိးတဲပှဲၤန့ၣ်မး. အခီပညီန့ၣ်ဒီး တၢ်လၢ ပကတဲဂ့ၤလၢခံကတၢၢ်န့ၣ်ဒီးဒ်အံၤလီၤ. ပတၢ်ဃ့ဒီးထံဃ့ဒီးကီၢ်ပှၤတနီၤနီၤဟီဒီး ခီဖျိပတဲလၢလဲၤဃ့ထံဃ့ကီၢ်န့ၣ်ဒီး ဆိကမိၣ်လၢပဟးဃ့အိၣ်တၢ် ဟးဃ့ဒ်သိးလဲၤဃ့အီၣ်တၢ်တမ့ၢ်ဘၣ်. တၢ်ဃ့ထံဃ့ကီၢ်န့ၣ်ဒီး ခီဖျိတၢ်ပာ်ဖျါထီၣ်သးလၢကကဲထီၣ်ထံကီၢ်, ပှၤတကလုာ်ကကဲထီၣ်ထံကီၢ်န့ၣ် ပအဲၣ်ဒိးတဲယၤဒ်သိးလၢကမျၢၢ်ကနၢ်ပၢၢ်ဝဲ ဆိကမိၣ်ဝဲလၢတဘျီဃီ ပမ့ၢ်တဲလၢ ပဘၣ်လဲၤဃ့ဒီးထံဃ့ဒီးကီၢ်လၢထံကီၢ်ဂၤ မဲာ်ညါန့ၣ် ဆိကမိၣ်ဝဲလၢ ပှၤတနီၤနၢ်ပၢၢ်ဝဲလၢ တၢ်နကီၢ်န့ၣ် နကလဲၤဃ့လၢပှၤဂၤအိၣ်န့ၣ် ပှၤဂၤဟ့ၣ်နၤကသ့ဒ်လဲၣ် အဝဲလဲၤနၢ်ပၢၢ်ကမၣ်ဝဲဒ်န့ၣ်, လဲၤဃ့တၢ်စံးတၢ်န့ၣ် လဲၤပာ်ဖျါထီၣ်သးဒ်သိးလၢအဝဲကမၤနီၣ် ကသ့ၣ်ညါ ကအၢၣ်လီၤတူၢ်လိာ် ကပာ်ကဲပှၤဒ်ကီၢ်တဘ့ၣ်န့ၣ်ဘၣ်ဃးဒီးပှၤတဂၤအံၤ, အဝဲန့ၣ်န့ၣ် ပအဲၣ်ဒိးဒုးသ့ၣ်ညါက့ၤကမျၢၢ်ညါန့ၣ်, ဒီးအဂၤတခါန့ၣ်ဒီး ဒ်သိးနတဲမုၢ်ကၢၢ်န့ၣ်လီၤ. ပှၤတနီၤနီၤဟီဒီး ဖဲလၢဂုာ်ဂုာ်လိာ်ဝၤလိာ်က့ၤဟီၣ်ခိၣ်အပံၤ ဆၢကတီၢ်ဂုာ်န့ၢ်က့ၤတၢ်လီၢ်ဒီး တနီၤနီၤတဲဝဲလၢ ပဘၣ်မၤဆိလၢတၢ်ဟံးန့ၢ်ဆိပှၤကဝီၤဝံၤမး ဒုးအိၣ်ထီၣ်က့ၤနီၢ်ထံဖိကီၢ်ဖိနီၢ်ဂံၢ် တနီၤတဲလိာ်သးဒ်န့ၣ်အိၣ်, နာ်က့ဟီဒီး ဒ်လဲၣ်ဂ့ၤဒ်လဲၣ်ဂ့ၤလၢအနီၢ်ကီၢ်န့ၣ် ပဘၣ်ကြၢးဆီလီၤတဘျီဃီခဲလၢာ် ကစံးလီၤ ဂုၢ်ကျါန့ၣ်ဒီးဂုၢ်, ပှၤလၢအအိၣ်တၢ်ဆၢကတီၢ်လၢဘၣ်မၤဂ့ၤထံဖိကီၢ်ဖိနီၣ်ဂံၢ်ကျါန့ၣ်ဒီး မၤအနီၢ်ကီၢ်ဒီး မ့ၢ်ပာ်ဖှိၣ်ခံပာ်လၢာ် ကၢၢ်ဖှိၣ်တပံၤဃီ ပိာ်ဃာ် ပျံၤတဘိဃီဒီး ယဆိကမိၣ်သးကဝံၤချ့တက့ၢ်, လၢန့ၣ်ဟီဒီး နဒုးဒၣ်ဝံၤလံ နဘၣ်ကးထီၣ်ဒီးတဝီဒီး အလူၤဒိဒီးအဒံၣ်တဝီဒီး လၢအံၤဟီဒီး ခီဖျိဒီးပှၤလၢအိၣ်လၢထံချၢကီၢ်ချၢဒီး အိၣ်ဒီးတၢ်ဆၢကတီၢ်ဒီး အိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်လီၢ် အိၣ်ဒီးတၢ်ဖိတၢ်လံၤလၢပှဲၤလၢကဖြဲးဒီးအဒံၣ်အဃိဒီး မ့ၢ်ပာ်ဖှိၣ်မၤတဘျီဃီဒီးတၢ်ဒုးဝံၤ ဟံးဂ့ၤဟီၣ်ကဝီၤဝံၤ လၢပာ်ဖျါထီၣ်တ့ၢ်ဃီ ထံဖိကီၢ်ဖိနီၣ်ဂံၢ်တ့ၢ်ဃီ ခီဖျိဒီးကလဲၤချ့မး ပအဲၣ်ဒိးတဲန့ၣ် ကန့ၣ်နီၤ. န့ၣ် နတဲဒၣ်ဝဲ ယကဟ့ၣ်အဒိတခါ, အဒိတခါ, အဒိန့ၣ် ဒ်သိးနတဲခီပညီ အကဘၣ်လဲၤတခဲတခဲလီၤ. ခီပညီအခဲအံၤန့ၣ် ဘၣ်ဃးလၢပၢပြးဘၣ်န့ၣ် အကဘၣ်လဲၤကျဲဝဲန့ၣ်န့ၣ် ပဒုးယၤဘၣ်န့ၣ် အလဲၤဖးယံာ်လံ. ပတၢ်လဲၤန့ၣ် အကၢ်သီဝဲဒၣ်လ့ၣ်တခိၣ်ဒီးကျီၢ်အဆူၣ်တဒုကၢ်ဒုးယၤ, အဒိအဆူၣ်တဖၣ်န့ၣ် အလဲၤလိၤလံ အဝဲတဖၣ်ထုးတၢ်ကပၤန့ၣ်ဧါ, အပိာ်စၢ်တကဲလီၤ. ခီပညီန့ၣ် တၢ်လၢဒုးယၤဒီးထံရူၢ်ကီၢ်သဲးန့ၣ် ကဘၣ်လဲၤယါလ့ၣ်တခိၣ်လီၤ. အဒိအဂၢၢ်ခံကပၤလၢ အကဘၣ်လဲၤဝဲဒ်န့ၣ်, အဃိန့ၣ် ဆၢကတီၢ်ခဲအံၤန့ၣ် ခီပညီ ပကတဲ ပဝဲပတသ့ဒုးယၤဘၣ်, ပတသ့ပၢပြးယၤဘၣ်, နပှၤလၢအသ့ဘၣ်န့ၣ် ဒုးယၤဘၣ်န့ၣ် အလဲၤလံ. အဃိန့ၣ်လၢပၢပြးတဖၣ်န့ၣ် ဒီးပၢပြးလၢကဘၣ်လဲၤဃ့ဒီးတၢ်တဒူၣ်ဒီး အဝဲ အကဘၣ်မၤဝဲလံမး. တၢ်နံၣ် 70 ဘျဲၣ်ဘၣ် ပမ့ၢ်တမၤပိာ်ခီလၢပှၤဒုးလီၤပှီၢ်ဒီး ဘၣ်တဘၣ်လၢ NUG ကပၢဘၣ်. ခဲ NUG သ့ၣ်ညါဝဲလံ. နကီၢ်သူလ့ၤနၤသုးအိၣ်ပှဲၤဂၤလဲၣ် ပှဲၤဆံးအါလဲၣ် NUG အပျဲၢ်သ့ၣ်ညါလဲၤကၠီ, တၢ်အသုးအဖိဟဲအိၣ်လၢပှၤကျါခဲလၢာ်လီၤ. အသုးန့ၣ်ဆီလီၤပာ်ဝဲလၢသုးက့ကိးဘ့ၣ်ဒဲးလံအဃိဒီး တၢ်ဝဲပဘၣ်ပလီၢ်သးမး, သုးက့တဘ့ၣ်ဂ့ၤတဘ့ၣ်ဂ့ၤ ခိၣ်နၢ်လၢပတဲမ့ၢ်ကလၢတၢ်ဂံၢ်ဆူၣ်ဘါဆူၣ်တခါတခါခီလီၤ လၢတၢ်ဂံၢ်စၢ်ဘါစၢ်လၢပတဲဖျါထီၣ်တပီၢ်အံၤဒီး ကပလီၢ်သူၣ်ပလီၢ်သးဒီးကသ့ ဒီးဝဲဒၣ်ဒီသဒၣ်ဒီသဒၢဆိသးန့ၣ်ဒီး မ့ၢ်ဒၣ်ပဝဲကမျၢၢ် တၢ်ပာ်ဖျါန့ၣ်လီၤ. နအဲၣ်ဒိးတဲဒၣ်အိၣ်မ့ၢ်မ့ၢ်ဒံး ဧါ. ယအဲၣ်ဒိးတဲခီပညီတၢ်ဆၢကတီၢ်တအိၣ်အါလၢၤဘၣ်, ဘၣ်ဃးလၢဒုးယၤဘၣ်န့ၣ် ယကွၢ်ထံဆါဒ်ဒီး ပဘီၣ်ဂီၤန့ၣ်ဒီဒူၣ်, ခီပညီလၢပၢပြးတဖၣ် သုမၤကရီထီၣ်ဂီၤတကဲးဖိ, ယအဲၣ်ဒိးတဲယၤန့ၣ်, ပတလိၣ်ခီလၢတၢ်ဆၢကတီၢ်ဂ့ၤဒီးပကမၤဘၣ်, အခဲပဘၣ်မၤရုၢ်ရုၢ်လီၤ. မ့ၢ်သ့မ့ၢ်ဘၣ်န့ၣ် သၢလၢလွံၢ်လါအတီၢ်ပူၤန့ၣ် ပနီၣ်ဂံၢ်နီၣ်ဖီန့ၣ်လၢ လၢလၢဆ့ဆ့မ့ၢ်တန့ၢ်နာ်က့ ပမ့ၢ်မၤတပှၢ်တၢၢ်န့ၣ် ပနီၣ်ဂံၢ်နီၣ်ဖီဒီးကဖျါဖးရၤညါမး ဆိကမိၣ် ပမ့ၢ်လီၢ်ကီၢ်လီၤထံကီၢ် ပမ့ၢ်မၤတပှၢ်တၢၢ် ပကဘၣ်မၤလီၤ. ပလီၢ်ကီၢ်ကီၢ်သူလ့ၤန့ၣ် ပနီၣ်ဂံၢ်မ့ၢ်တအိၣ်ပာ်ပာ်ပနီၣ်ဘၣ် အကလဲၤသ့ကျဲယါလဲၣ်. အဝဲန့ၣ် ရှဲရှဲဖိလီၤ. အဃိန့ၣ် ယတတဲတၢ်ဂၤဘၣ် နာ်က့ ယအဲၣ်ဒိးတဲဝဲဒၣ်လၢ ယွၤကဆိၣ်ဂ့ၤဒီး ယွၤကဆိၣ်ဂ့ၤပပှၤကလုာ် အိၣ်ယံၤအိၣ်ဘူးဟီၣ်ခိၣ်ဒီဖျၢၣ် မ်တၢ်ထံၣ်အတီအကစၢ် ကဆှၢဖှိၣ်ဂ့ၤပှၤလၢတၢ်ဃူတၢ်ဖိးမး. တၢ်ဘျုး တၢ်ဘျုး တၢ်ဘျုးလီၤ.